Hello ကိးဂၤဒဲး ဒီပုၢ်ဒီဝဲၢ်သမူသကိးနီၤ. Okay, တဟါညါအံၤဒုး ကတိၤသးလၢကညီတၢ်စံၣ်စိၤနီၤ. ကညီတၢ်စံၣ်စိၤလၢအမ့ၢ်အတီဝဲမး ကဲတၢ်နီၢ်ကီၢ်လီၤမး. ဘၣ်ဆၣ်သနာ်က့ဒုး ဘၣ်သ့ၣ်သ့ၣ် ကဲတၢ်ယံာ်တၢ်စၢၤလံဒီး ပတဲအီၤနာ်က့တဘၣ်လၢခဲလၢာ်ဘၣ်နီၤ. ဘၣ်သ့ၣ်ကသါပနီၣ်တနီၤဘၣ်, ဘၣ်ဆၣ်သနာ်က့ဒီး ဘၣ်တနီၤဒုး အါလၢအကဘၣ်လီၤမးနီၤ. နာ်က့န့ၣ် တသ့ဖဲသ့ဒုး ကဂုာ်ကျဲးစၢးတဲလၢအဂ့ၤကတၢၢ်နီၤ. ဘၣ်မနုၤအဃိသတးအံၤ ဒီပုၢ်ဒီဝဲၢ် ယတူၢ်ဘၣ်လၢ ကနၣ်တၢ်ကညီတၢ်စံၣ်စိၤမုာ်မး, မုာ်အိၣ်တနီၤမးနီၤ. မုာ်အိၣ်တနီၤအဃိသတးန့ၣ်ဒီး ယဂုာ်ကျဲးစၢး, ယဂုာ်ကျဲးစၢးတဲ တသ့ဖဲသ့နီၤ, လၢယသ့ၣ်ညါဘၣ်ဒီး ယလဲၤခီဖျိဘၣ်တနီၤလၢယထံၣ်ဘၣ်နီၤ, တၢ်လီၢ်တၢ်ကျဲလၢယထံၣ်ဘၣ်တနီၤအဃိသတးန့ၣ် တဟါညါအံၤန့ၣ် ကတဲန့ၢ်ဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢသဝီတဖျၢၣ်လၢမဲာ်ညါကနီၤ. အဝဲ သရၣ်ဖိတဂၤဟဲသိၣ်လိတၢ်နီၤ. အဝဲ တချုးလၢအဟဲသိၣ်လိတၢ်ဆၢကတီၢ်နီၤ, သရၣ်ဖိတဂၤန့ၣ်မ့ၢ်ပှၤကစၢၢ်ခိၣ်ပှၤယိယိဖိနီၤ. အဝဲအိၣ်ဝဲဒၣ်လၢ ဘူးလီၤလၢ ပှၤကိးလၢကၠီၤလိာ်ကျိ, ကၠီၤထးကၠီၤလိာ်ကျိလၢန့ၣ် ပှၤဘူးလီၤလၢ မ့ၢ်ပှၤကစၢၢ်ခိၣ်လိကျါလီၤမးနီၤ. မ့ၢ်ပှၤယိယိဖိ, အမံၤအသၣ်ဒ်ယမၤနီတဘၣ်လၢၤဘၣ် အမံၤန့ၣ်, အဝဲ ကဲဝဲဒၣ်ဒ်သိးအမိၢ်ပၢ်ဒ်မ့ၢ်လၢပှၤမၤမုၢ်ဆ့ၣ်မၤမုၢ်ဂီၤယံလီၤမး. တဘျီခါန့ၣ် အဝဲထီၣ်ကၠိနီၤ, ထီၣ်ထီၣ်ထီၣ်ဝဲကၠိဒီး ဒိးတုၤလၢဒိးတုၤခိၣ်ပှဲၤထီၣ်ဖျိထီၣ်ဝဲတီ 10, ဖျိထီၣ်တီ 10 ဝံၤလီၤဒီး ဖဲဖဲန့ၣ်ကၠိဒီး ကၠိဒိၣ်ကၠိထီလၢအဂုၤအဂၤဟီဒီး ကထီၣ်ဝဲအဂီၢ်ဒီး တၢ်ကီတၢ်ခဲယံာ်ဝံၤ တဲာ်တဲာ်ဖဲန့ၣ်ဟီဒီး ကၠိမၤသး အိၣ်ဝဲဒၣ် အညီကတၢၢ်တဖျၢၣ်န့ၣ် ကဲဝဲလံာ်စီဆှံကၠိနီၤ. လံာ်စီဆှံကၠိဖဲန့ၣ်ဆၢကတီၢ်န့ၣ် အိၣ်ဖဲဒၣ် အိၣ်ဝဲဒၣ်ဖဲဖးပူၤနီၤ. ဖးပူၤကၠိဒီးအဝဲန့ၣ် တုၤလၢဖျိထီၣ်ကၠိဒီးပာ်လီၤသးလၢ ကလဲၤထီၣ်ဝဲလံာ်စီဆှံကၠိလီၤမးနီၤ. ဖဲအဝဲလဲၤထီၣ်ဝဲလံာ်စီဆှံကၠိန့ၣ် တံာ်တာ်ဝဲ 2 နံၣ် 3 နံၣ်ညါနီၤ. ဖဲန့ၣ်ဆၢကတီၢ်န့ၣ် ထီၣ်ဝဲဖျိထီၣ် ထီၣ်ဝဲကၠိတုၤလၢလံာ်စီဆှံကၠိဖျိထီၣ်ဘျီ အဝဲဟဲက့ၤအိၣ်ကဒါ ဟဲက့ၤအိၣ်ဘျီဒုန့ၣ် ဖဲဖဲန့ၣ်ဆၢကတီၢ်ဒု နဖျိထီၣ်ဘျီဒု ကဒၣ်လၢသူၣ်ဂ့ၤသးကျိၤဘၣ်ဒု နကဘၣ်မ့ၢ်ဝဲ နကဘၣ်ကဲထီၣ်ဝဲဒ်သိးတၢ်မၢဖိတဂၤဒ်သိးလၢ နကဘၣ်ဟးအိၣ်ဝဲဒၣ်လၢတၢ်မၢလီၢ်တတီၤတီၤမးနီၤ. ဘၣ်ဖဲန့ၣ်ဆၢကတီၢ်န့ၣ် အဝဲ အမူအဒါလီၤဘၣ်ဝဲဒၣ်လၢ ကဘၣ်ဟဲလီၤဝဲဒၣ်မူဒါလၢ ဟဲအိၣ်ဝဲတၢ်မၢလီၢ်လၢ ပှၤကိးလၢဆၢကတီၢ်ခဲ ပိာ်ထီၣ်ထးသဝီနီၤ. ဘၣ်ဆၣ်သနာ်က့ ဖဲဖဲန့ၣ်ဟဲ ယလဲၤဟးဘၣ် သဝီတဖျၢၣ်န့ၣ် ဖဲန့ၣ်ဆၢကတီၢ်န့ၣ် ပလဲၤဟးဘၣ်လၢပှၤခီၣ်ဒ့နီၤ. ဖဲဖဲန့ၣ်ပှၤကါကျဲတအိၣ်တၢ်နီၤဒီး ပလဲၤဘၣ်လၢစးထီၣ်လၢ စဲးကၢၤကါကျဲ စဲးကၢၤကျဲအိၣ်ဒီးကါကျဲတအိၣ်ဒံးဘၣ်န့ၣ် ပလဲၤဘၣ်ဖဲန့ၣ်နီၤ. ပလဲၤဘၣ်ဝဲဒၣ်ဖဲသဝီတဖျၢၣ်န့ၣ်ပူၤ ဘၣ်ဆၣ်သနာ်က့န့ၣ် သဝီတဖျၢၣ်န့ၣ် ဖဲန့ၣ် ခဲခဲအံၤဒ်ယတထံၣ်လၢ အအိၣ်ဖဲဖဲန့ၣ်လၢၤဘၣ်, တတီဖဲသဝီဖျၢၣ်န့ၣ်အပူၤလၢၤဘၣ်, အအိၣ်ပျီက့ၤအသးတတီနီၤ. ပလဲၤခါန့ၣ် ပထံၣ်ဝဲဒၣ် အိၣ်ဝဲဒၣ်ကဲထီၣ်က့ၤဝဲသဝီဃးလံနီၤ, သဝီလီၤပှံာ်လီၤပှီၢ်လၢကၠီလံ အိၣ်ဝဲဒၣ်ဖဲ ဘူးတထံကျိကပၤကန့ၣ်နီၤ. ခဲခဲအံၤဒၣ်လဲာ် ယတထံၣ်လၢၤဘၣ်, ပှၤတအိၣ်လၢၤဖဲန့ၣ်ဘၣ် သဝီတတီန့ၣ်. အဃိသတးန့ၣ် အဝဲ သရၣ်ဖိန့ၣ် အဝဲဟဲ အမူဒါလဲၤလီၤဘၣ်ဖဲန့ၣ်ဟဲနီၤ, ဟဲသိၣ်လိဝဲဒၣ် ဟဲအိၣ်ဖဲတၢ်မၢလီၢ်ဒီး သိၣ်လိတၢ်န့ၣ် ဒ်သိးဖျိထီၣ်ဝဲကၠိယါန့ၣ်ဘျီဒီး သိၣ်လိတၢ်ဘျီဒီး မ့ၢ်ဘၣ်လၢမုၢ်အိၣ်ဘှံးနံၤအီၤ သိၣ်လိဃုာ်ဒီး Sunday school သ့ၣ်မတၤသ့ၣ်နီၤ, မ့ၢ်ပှၤသးဂ့ၤမးနီၤ ဟဲသိၣ်လိတၢ် ဒီးပှၤကညီလၢညါတကသံၣ်ဒီး တမ့ၢ်တဲဂ့ၤက့ၤဘၣ်နီၤ, မ့ၢ်ဖျိလီၤလၢ လံာ်စီဆှံကၠိန့ၣ် နကွၢ်ဖျါသညူသပှၢ်နီၤ, ထီၣ်ကၠိဒိၣ်ကၠိ လၢသူၣ်ဂ့ၤသးကျိၤယါန့ၣ် ဖျါသညူသပှၢ် ကွၢ်ဖျါလီၤပာ်ကဲမး လီၤယူးယီၣ်ပာ်ကဲဒီး တမ့ၢ်ဝဲလၢပှၤဟးတဲ ဟးနၢလံဖးတိဒ်သိးပှၤဘၣ်. အဃိသတးန့ၣ် အဝဲအိၣ်ဒၣ်ယိယိဖိ ဘျီဒုန့ၣ် ဖဲန့ၣ်ဆၢကတီၢ်ဟဲသိၣ်လိတၢ်ဒု ကအိၣ် 2 နံၣ် 3 နံၣ်ဆၢကတီၢ်ထံၣ်န့ၢ်က့ၤဝဲဒၣ် မုၢ်လိၣ်ဘိတဂၤန့ၣ်နီၤ, ထံၣ်လိာ်ဝဲမုၢ်လိၣ်ဘိတဂၤလီၤဒီး ပာ်တီနီၤ, ဃဲၤဝဲန့ၣ်လီၤဒီး ပာ်တီဝဲန့ၣ် ကန့ၢ်ဖးယံာ်ဖးယံာ်က့ၤ, ပာ်တီဝဲဖးယံာ်လီၤဒုန့ၣ် ဖဲန့ၣ်ဆၢကတီၢ်ဒု အတၢ်အဲၣ်တီမုၢ်န့ၣ် မ့ၢ်ဝဲဒၣ် ဒ်သိးမ့မ့ၢ်ဘၣ်တဲဒု ဂုာ်ဃံလီၤဘၣ်ကီက့ၤနီၤ, နာ်က့န့ၣ် အကဲဝဲသရၣ်မုၣ် က့ၤလီၤမး သရၣ်မုၣ်လၢအသိၣ်လိတၢ်ဖဲန့ၣ်စ့ၢ်ကီးလီၤ. ဖဲန့ၣ်န့ၣ် ကၠိဖဲန့ၣ်ဆၢကတီၢ်မးန့ၣ် ကၠိအိၣ်တုၤလွံၢ်တီၤလီၤနီၤ, အိၣ်တုၤလွံၢ်တီၤဖဲန့ၣ်သိၣ်လိတၢ်ဒီး လၢဖဲန့ၣ်အစိၤဒု လွံၢ်တီၤန့ၣ် တမ့ၢ်ကၠိသရၣ်အါဘၣ်, ကၠိသရၣ်အိၣ်ဒိၣ်လီၤခံဂၤသၢဂၤ အကတၢၢ်လွံၢ်ဂၤလီၤန့ၣ် အကတၢၢ်လီၤ. နာ်က့န့ၣ် လွံၢ်တီၤန့ၣ် ပထီဘိဘၣ်န့ၣ် ကၠိသရၣ်အိၣ်တုၤလၢတဂၤန့ၣ်အိၣ်ဒံးနီၤ. ဖဲဖဲန့ၣ်အဆၢကတီၢ်အဝဲသိၣ်လိတၢ်ဘျီဒ်န့ၣ် ဘၣ်ဝဲ ဒီးသရၣ်မုၣ်လီၤယံာ်ယံာ်ဘျီဒီး သိၣ်လိဘၣ်ထွဲတၢ်ယံာ်ယံာ်ဘျီဒီး တအဲၣ်တၢ်ကွံလီၤပလိာ်လိာ်ဃုာ်သးယဲန့ၣ်လီၤ. ပှၤလိာ်သးဘၣ်မဲာ်ဘၣ်နါလီၤဒီး သးလီၤပလိာ်လိာ်သးဖဲန့ၣ်အဆၢကတီၢ်ဒီး ပဲာ်တီဝဲန့ၣ်ဒုး ကန့ၢ်နီၤ ပှၤလၢညါတကလုာ်န့ၣ် အဝဲသ့ၣ်မ့ၢ်ပဲာ်တီန့ၣ် ပဲာ်တီတမီၢ်နီၤ ပဲာ်တီဖးယံာ်ဖးယီၤလီၤ. အစှၤကတၢၢ်န့ၣ် 3 နံၣ် 5 နံၣ် 6 နံၣ်လၢန့ၣ်လီၤနီၤ အဝဲသ့ၣ်န့ၣ်ပဲာ်တီန့ၣ် ဖဲန့ၣ်အဆၢကတီၢ်ဒုး ဒီးအဝဲ သရၣ်မုၣ်တဂၤန့ၣ်က့ မ့ၢ်စ့ၢ်ကီးပှၤယိယိဖိနီၤ လၢအသဝီပူၤနာ်က့န့ၣ် ပှၤယိယိဖိအဃိသတးဒီး တဲဝဲဒၣ်လၢ အိၣ်လၢဒူပူၤသဝီဖဲန့ၣ်ဒုး ဖိသၣ်ခွါဒုးဃ့ၢ်အအိၣ်ဒီဒူၣ်ယံၤနီၤ ဃ့ၢ်အအိၣ်ဒီဒူၣ်ဒီး တဘၣ်မဲာ်ဘၣ်နါဝဲယံၤဘၣ်သးနီၤ တဘၣ်သူၣ်ဘၣ်သးယံၤဘၣ်ဒီး တအဲၣ်ဝဲဘၣ်. ဒီးအဝဲလၢယံာ်ယံာ် သိၣ်လိတၢ်ယံာ်ယံာ်လီၤဒီး ထံၣ်လိာ်သး သိၣ်လိဘၣ်တွဲဒၣ်ဒီးသရၣ်ဖိတဂၤန့ၣ် ယံာ်ယံာ်လီၤဒီး လၢခံလီၤဒီး အဲၣ်ဘၣ်လိာ်သးဘျီဒီး တၢ်န့ၣ် အဲၣ်ဘၣ်လိာ်သး ယံာ်ယံာ်ဒီး အဝဲ မၤသးပှၤလၢတၢ်ကိၢ်တၢ်ဃၢၤန့ၣ် လၢတၢ်ဃ့ၢ်အတ့ၢ်သရၣ်မုၣ်ဖိတဂၤန့ၣ် ဆၢကတီၢ်ဒီး မၤသးဒ်သိးလၢ ပှၤကွၢ်ဝဲတဘၣ်မဲာ်ဘၣ်နါအိၣ်ဝဲန့ၣ် ဘၣ်ဆၣ်သနာ်က့တတဲဝဲဘၣ်နီၤ ပှၤကညီလၢမဲာ်ညါဂ့ၤဘၣ်တတဲဘၣ်နာ်က့န့ၣ် လီၤဂာ်ဒ်သိးလၢအတဲဝဲပိာ်န့ၣ် သရၣ်မုၣ်ဖိန့ၣ် တဘျီခါန့ၣ် ပှၤဖးတဂၤ က ပှၤဖးတဂၤန့ၣ်မ့ၢ် ဒ်သိးအအဲၣ်ဘၣ်ဝဲသရၣ်မုၣ်ဖိန့ၣ် ဒိၣ်ယဲၢ်ဝံၤတဲဒီးဃ့ၢ်ဝဲမ့ၢ် ဃ့ၢ်ဘၣ်ဝဲအမ့ၢ်အတၢ် ကအၢၣ်လီၤတပျၢ်ဘၣ်လၢပူၤကွံာ်ကအိၣ်တဘျီဘျီဒီးတယာ်တဘၣ်ဘၣ်နီၤ. ဘၣ်ဆၣ်သနာ်က့အဲၣ်ဒံးဝဲလီၤနီၤ တၢ်မ့မ့ၢ်တၢ်တဂၤန့ၣ် မ့ၢ်ဘျီန့ၣ် မ့မ့ၢ်သရၣ်မုၣ်ဂၤန့ၣ် တဆိကမိၣ်ဆိကမးနီတမံၤဘၣ်ဒီးလၢဝဲ တၢ်တအဲၣ်ဘၣ်ဒီး တၢ်တအဲၣ်ဘၣ်လီၤမး တၢ်ပာ်လီၤသးလၢသးကအဲၣ်ဒီးသရၣ်ဖိဂၤလီၤဒီး ပာ်လီၤသးကျၢၤမုဆူန့ၣ်နီၤ. ပာ်လီၤသးကျၢၤမုဆူဘျီဒ်န့ၣ် ဖဲန့ၣ်ဆၢကတီၢ်ဒီးအဝဲ ပာ်ဝဲဒီးသရၣ်ဖိန့ၣ် ကအိၣ်ဝဲ 5 နံၣ် 6 နံၣ်ဒီး သုသ့ၣ်ဒုး အါတက့ၢ်မ့မ့ၢ် မ့ၢ်တဲလီၤဝဲနံၣ်လါပှဲၤန့ၣ်ဒီး မ့မ့ၢ် 5 နံၣ်ဒီး 5 နံၣ် မ့ၢ် 5 နံၣ်မ့ၢ်ပှဲၤန့ၣ် ကဖျီသး, မ့မ့ၢ် 3 နံၣ်ဒီး 3 နံၣ်မ့ၢ်ပှဲၤကဖျီသးယါန့ၣ်နီၤ. နာ်က့န့ၣ် အဝဲပာ်လီၤသးလၢ 5 နံၣ်နီၤ. 5 နံၣ်ဘျီန့ၣ် သရၣ်န့ၣ်သိၣ်လိတၢ်ဖဲန့ၣ်မ့ၢ်ဝံၤ, မ့ၢ်ဝံၤလီၤန့ၣ် ကၠိမ့ၢ်ပျၢ်မးဒၣ်နီၤ. ကၠိမ့ၢ်ပျၢ်ဝံၤကဘၣ်ဟဲက့ၤလၢအမိၢ်ပၢ်အိၣ်ဒီး ကဘၣ်စံးစ့ၢ်ဝဲတၢ်ဂ့ၢ် တၢ်ဖျီတၢ်ရဲၣ်တၢ်ကျဲၤမးနီၤ, ကဘၣ်စံးစ့ၢ်ဝဲတခါတခါဒီး ပှၤကညီလၢမဲာ်ညါဂ့ၤဟီဒီး ညီမဲာ်ညါပှၤကစၢၢ်ခိၣ်လိကျါဒီး အါတက့ၢ်လီၤလၢမ့ၢ်အဲၣ်လိာ်သးယါန့ၣ်ဒီး က့ၤဝဲ လၢမတၤတဂၤ အသဝီဝံၤန့ၣ် ကဘၣ်တဲသကိးဝဲဒၣ်သူၣ်က့သးပှၢ်ဝံၤလီၤန့ၣ် သူၣ်က့သးပှၢ်ကဘၣ်ဟဲဝဲတဝီနီၤ. ကဘၣ်ဟဲဝဲတဝီန့ၣ် ကဘၣ်ဟဲ သုမံသမိးသံကွၢ်သံဒိးက့ၤဝဲလီၤတံၢ်လီၤဆဲးလၢတၢ်ပိာ်မုၣ်တပၤန့ၣ်အအိၣ်မးနီၤ. အဝဲဖဲန့ၣ်ဆၢကတီၢ်န့ၣ် တုၤလၢတၢ် 5 နံၣ်ပှဲၤလီၤန့ၣ် အကၠိပျၢ်လီၤအဝဲ က့ၤလီၤန့ၣ် က့ၤစံးစ့ၢ်ဃာ်ဝဲမးနီၤ. က့ၤစံးစ့ၢ်ဃာ်ဝဲ ကန့ၣ်ဘျီဒီး ပှၤသးပှၢ်န့ၣ်ဟဲတဝီ, ပှၤသးပှၢ်ဟဲဝဲတုၤလၢသဝီလၢဟဲကးကွဲဝဲလီၤတံၢ်လီၤဆဲး, တၢ်ဘၣ်လိာ်ဖိးဒ့အိၣ်ခဲလၢာ်ခဲဆ့လီၤနီၤ, မိၢ်ပၢ်ခံခီယၢ်ဘးဒီးဖိ ပှၤလၢကအဲၣ်လိာ်သးလီၤတံၢ်လီၤဆဲးလီၤန့ၣ် အဝဲဖဲန့ၣ်ဆၢကတီၢ်လီၤ သ့ဃာ်ဝဲမုၢ်နံၤမုၢ်သီနီၤ. သ့ဃာ်ဝဲမုၢ်နံၤမုၢ်သီဘျီန့ၣ် အဝဲမုၢ်နံၤမုၢ်သီဘၣ်လီၤဒီး တလးမူးပိာ်ခွါဒီး အဝဲကဘၣ်ဟဲဆိတစဲးမးနီၤ, တချုးလၢအဘၣ်ဒီးကဘၣ်ဟဲဆိတစဲး, ဟဲဆိတစဲး ဘၣ်မနုၤတၢ်လီၢ်န့ၣ်ဖးယံၤညါ တၢ်ဝဲန့ၣ်န့ၣ် နမ့ၢ်ဟဲလၢခီၣ်န့ၣ် ကဘၣ် 2 သီကျဲညါနီၤ. ဒီးလၢခီၣ်လီၤမး မဲာ်ညါဂ့ၤခါန့ၣ် ဟဲလၢခီၣ်လီၤ. ဟဲလၢခီၣ်လီၤန့ၣ်န့ၣ် 2 သီကျဲန့ၣ် နဟဲတုၤ ဟဲဝဲတုၤလီၤဒ်န့ၣ် တၢ်န့ၣ်ကဘၣ်ဖဲကၠိပျၢ်တလါ, ကၠိပျၢ်ဝံၤတလါခံလါညါန့ၣ် အီၤဒ်တၢ်ကဆှီမးနီၤ, တၢ်ကိၢ်ကနၣ်လံမး. လီၤဒ်န့ၣ် ဟဲဝဲတုၤလံ, ဟဲဝဲတုၤလီၤဒ်န့ၣ် အိၣ်ဒၣ်လၢ ကဘၣ်ဃီက့ၤမုၢ်နံၤမုၢ်သီလၢကဘၣ်ပဲာ်လီၤထီၣ်ပဲာ်လီၤဆီလီၤမးနီၤ. ဘျီန့ၣ် မုၢ်နံၤမုၢ်သီဘၣ်လၢပဲာ်လီၤထီၣ်ပဲာ်လီၤဆီဘျီဒ်န့ၣ် ပှၤလၢတလးမူးပိာ်ခွါဘၣ်န့ၣ် အဒိအသဝီမ့ၢ်ဟဲလံနီၤ, ဟဲဝဲတုၤတၢ်တနံၤန့ၣ် မုၢ်ဆ့ၣ်ထီၣ်ဘျီဒီး ဟဲတုၤဟါလီၤခီမးနီၤ. ဟဲတုၤဟါလီၤခီဘျီဒ်န့ၣ် မုၢ်ဆ့ၣ်ထီၣ်ဘျီဒီး အဝဲသ့ၣ်ပဲာ်လီၤထီၣ်ပဲာ်လီၤဆီမးနီၤ. ပဲာ်လီၤဝဲဘျီဒီး ပဲာ်လီၤထီၣ်ပဲာ်လီၤဆီဝံၤကၠီလံနီၤ. ဝံၤကၠီဘျီဒ်န့ၣ် ဖီအီၣ်ဖီအီလၢ ဝံၤဝဲတဲာ်ဝဲလံမး မ့ၢ်တဲဟါလီၤခီတၢ်အီၣ်န့ၣ် အိၣ်လၢမုၢ်ဆ့ၣ်ထီၣ်ဒီး မုၢ်ဆ့ၣ်ထီၣ်ဒီးတၢ်ကဖျီလီၤမးနီၤ, ကဖျီသးလီၤ မုၢ်ဆ့ၣ်ထီၣ်ဟါလီၤခီဝဲကတဲာ်ကတီၤဒီးဝံၤကၠီလီၤဒီး မုၢ်ဆ့ၣ်ထီၣ်ကဖျီသးလီၤ. ဖဲန့ၣ်ဆၢကတီၢ်ဒီး အဝဲ မတၤတဂၤ ဘၣ်ယၤ ဖဲမုၢ်ဟါလီၤဖဲန့ၣ်အဆၢကတီၢ်န့ၣ် အဝဲ ဟါလီၤခီပှၤကတဲာ်ကတီၤလီၤ ပှၤဝံၤဝံၤ ပှၤကတဲာ်ကတီၤလီၤခဲလၢာ်ခဲဆ့ဘျီန့ၣ် ဘၣ်လၢမုၢ်နၤခီ အနၣ်ရံၣ် 10 လံန့ၣ်ဘျီဒီး ပှၤမံဘၣ်တဲမၤတၢ်လီၤဘှံးလီၤတီၤဘျီဒီး မံဘၣ်သးယဲၢ်လီၤနီၤ. မံဘၣ်သးလီၤန့ၣ် မံဘၣ်သးတနီၤဒီးကမံဘၣ် နတမံဘၣ်တနီၤဒီးတမံဒံးဘၣ်. ဖဲန့ၣ်ဆၢကတီၢ်လီၤန့ၣ် နၣ်ရံၣ် 10 န့ၣ် ကျိပိာ်သီၣ်ဝဲဒၣ် ဒီ မီကိပိာ်သီၣ်ဒီးဒီနီၤ. ဘျီဒ်န့ၣ် ပှၤကနၣ်ဟီန့ၣ် သီၣ်လိၤလၢ တလးမူးပိာ်မုၣ်အဟံၣ်. ဖဲန့ၣ်ဆၢကတီၢ်လီၤန့ၣ် ပှၤသဝီဖိစံၣ်လီၤနီၤ, စံၣ်လီၤလီၤန့ၣ် လဲၤကွၢ်လၢ လဲၤကွၢ်ဝဲဒၣ်လၢမတၤတဂၤ အဝဲ တလးမူးပိာ်မုၣ်အဟံၣ်န့ၣ်နီၤ. တလးမူးပိာ်မုၣ်န့ၣ် လီၤတဲာ်သံလၢဃီလိာ်နီၤ, လီၤတဲာ်သံဝဲခးသံအီၤမးနီၤ. ခးသံအီၤန့ၣ်တမ့ၢ်နီတမံၤ တၢ်တဂၤဃီလၢမဲာ်ညါကၢၢ်န့ၣ် အတၢ်ဃ့အီၤတဂၤန့ၣ်နီၤ, ဒီး မ့ၢ်တၢ်ဒ်လဲၣ်ဒ်လဲၣ် တတဲဝဲနီတမံၤဘၣ် တဲလီၤလၢတၢ် ဟဲထီၣ်ဒီးကိးထီၣ်ဝဲတလးမူးပိာ်မုၣ်လီၤမး, ဟဲကိးထီၣ်တလးမူးပိာ်မုၣ်ဘျီဒီး လၢတလးမူးပိာ်မုၣ်ဟဲဖျိးတက့ၢ်ဃီန့ၣ် ခးဝဲလၢမး, ခးသံဝဲ, ခးဝဲဒီဝံၤလီၤဒီး ခးသံလီၤစ့ၢ်ကီးအကစၢ်သးနီၤ. ပှၤတၢ်အိၣ်ဖှိၣ်တဂၤန့ၣ်က့ သးတံၢ်ဖးပှဲၤညါနီၤ. အဝဲ ခးသံလီၤသးဖဲန့ၣ်ဆၢကတီၢ်လီၤဒ်န့ၣ် နမၤဘၣ်လၢၤဝဲလဲၣ်နီၤ, တုၤလၢဝဲ န့ၣ်ဘျီဒၣ် ထီၣ်ညါဒ်နသးမၤဂ့ၤတၢ်မလီၤနီၤ, မၤဘၣ်နအီၣ်န့ၣ် တမ့ၢ်နအီၣ်လီၤလၢယွၤဝံၤဒ်တဲ သရၣ်ဖိန့ၣ် အလၢအဆွေမျိုးပှၤဒ်ဟဲဒီး တၢ်န့ၣ်တၢ်ဆိကမိၣ်ဒ်ဖးကီနီၤ, တၢ်ရဲၣ်တၢ်ကျဲၤစးထီၣ်ခီၣ်ထံးသးဒ်လဲၤသးဂ့ၤဂ့ၤဘၣ်ဘၣ်န့ၣ်နီၤ, ကတုၤလၢ အဝဲ တၢ်ဖျီခဲမုၢ်ဆ့ၣ်လီၤဒီး လဲၤက့ၤသးယါလီၤ နကမံ နကမံဒီးနဆိကမိၣ်တဘၣ်, နကမံဒီးခဲမုၢ်ဆ့ၣ်ဒီးန့ၣ် တၢ်ဖျီတအိၣ်လၢၤ တၢ်တအိၣ်လၢၤတၢ်နီတမံၤန့ၣ်လီၤ. အိၣ်ထီၣ်ညၣ်ဆီညၣ်န့ၣ် နတၢ်ဖုဖုအဘီၣ်န့ၣ် နအီၣ်န့ၣ် တမ့ၢ်လၢပှၤအီၣ်လီၤလၢၤဘၣ် ဖဲန့ၣ်ဆၢကတီၢ်ဒ်န့ၣ် ပှၤသူၣ်ဘၣ်ဒိသးကဘၣ်ဒိဒ်ကအိၣ်ဖးရၤလီၤဟီ, နက့ဒိကတၢၢ်ဒ် သရၣ်ဖိတဂၤန့ၣ် ကတူၢ်ဘၣ်တၢ်ဒ်ဖးန့ၢ်လီၤနီၤ, တူၢ်ဘၣ်ခးသးလီၤဝဲန့ၣ် မ့ၢ်တၢ် မ့မ့ၢ်လၢတၢ်တမံၤမံၤဒ် ကကဲဝဲဒ်သိးလၢ မ့မ့ၢ်လၢပှၤစိာ်တၢ်သးခုကစီၣ်ဒီး ကဲဝဲဒ်သိးလၢ တၢ်လ့ပစီဖးဒိၣ်နီၤဝဲန့ၣ်ဒီး တၢ်လ့ပစီ တၢ်မၤကွၢ်ဖးဒိၣ်လၢအတၢ်အိၣ်မူပူၤဒ်နီၤ, မၤတူၢ်ဘၣ်ခးသးဝဲန့ၣ်, ဖဲန့ၣ်ဆၢကတီၢ်လီၤ တၢ်တ့တၢ်ဖျီတကဲထီၣ် ကဲထီၣ်ဝဲသ့လၢၤဝဲလဲၣ်နီၤ, ဖဲန့ၣ်ဘျီဒ်န့ၣ်လၢ မုၢ်ဝါထီၣ်လီၤဒီး ဘၣ်က့ၤလီၤယၤနီၤ, ဘၣ်က့ၤလၢတဂၤလီၢ်တဂၤကျဲက့ၤ, က့ၤလၢတဂၤလီၢ်တဂၤကျဲလီၤဒီး ဖဲန့ၣ်ဒ် အမ့မ့ၢ်လၢ အတၢ်အဲၣ်တီမုၣ်ဒီး လၢဖဲန့ၣ်ဒ်ကတၢၢ်ဝံၤလံနီၤ, ဖဲလၢအဝဲ တၢ်အဲၣ်တီမုၣ်သံဝံၤအလီၢ်ခံန့ၣ်ကတၢၢ်, ကတၢၢ်ဝံၤလီၤန့ၣ် အဝဲန့ၣ် ပာ်လီၤသးလိၤလိၤလီၤယံၤလီၤနီၤ, သရၣ်ဖိတဂၤန့ၣ် တပာ်သူပာ်အဲၣ်တီက့ၤအိၣ်လၢသဝီနာ်က့န့ၣ် အိၣ် န့ၣ် တပာ်သူပာ်အဲၣ်တီနီတမံၤ မ့ၢ်ပှၤတဂၤလၢ ဒ့တၢ်သ့ သးဝံၣ်တၢ်သ့နီၤ, သူၣ် မၤတၢ်လၢသူၣ်လၢသးဒီး သးဒုးမၤတဲ ယိယိဖိ မၤပှၤမၤယိယိအီၣ်ယိယိလီၤယၤန့ၣ်, အိၣ်က့ၤအိၣ်နီၤ သကိးတတဲနီၤ ဒီးမ့ၢ်စ့ၢ်ကီးပှၤလၢတဲတၢ်စှၤမးနီၤ, အဝဲဒ်ပထံၣ်ဘၣ်မးနီၤ ပထံၣ်ဘၣ် မ့မ့ၢ်လၢတၢ်ပိာ်မုၣ်လၢကဖီသးဒ်န့ၣ် ပတထံၣ်ဘၣ်, ပထံၣ်ဘၣ်အံၤအညါပှၤလံမး, အန့ၣ်ဖဲန့ၣ်အဆၢကတီၢ် ယံာ်ယံာ်ဘျီအဝဲသ့ၣ် အဝဲနာ်က့အိၣ်အိၣ်ဝဲဖဲန့ၣ်ယံာ်လီၤဒီး အိၣ်လၢဒူသဝီယံာ်ယံာ်လီၤဒီး မၤဝဲ အဲၣ်ဒိးဟးကဖီသူၣ်ဖီထံဂီၢ်နီၤ, ဖီသူၣ်ဖီထံန့ၣ် နကဟးတၢ်လီၢ်ဂၤဒိၣ်ယဲၢ်နီၤ လၢ ဖဲန့ၣ်ဆၢကတီၢ်ဒီး လဲၤအိၣ်လၢ ဒဲကဝီၤနီၤ, လဲၤအိၣ် တချုးလၢလဲၤအိၣ်ဒဲကဝီၤခါန့ၣ် အဝဲန့ၣ်အဂ့ၢ်ဟူထီၣ်မးနီၤ, အဂ့ၢ်ဟူထီၣ်ဝဲဒၣ်လၢ ကဲဝဲဒ်သိးလၢ တၢ်ပိာ်ခွါတဂၤန့ၣ် ပှၤနၢ်ဟူမးနီၤ, တၢ်ပိာ်ခွါန့ၣ်ကဖျီသးလီၤ မုၢ်နၤခီဒီးတၢ်အဲၣ်တီမုၣ်သံ ပှၤခးသံဂၤဒီး တၢ်ဖျီတကဲလီၤဒီး ဘၣ်ပှၤဖးတဂၤန့ၣ် သရၣ်ဖိတဂၤန့ၣ် ကဘၣ်အိၣ်ကၠီပှၤဂ့ၤတုၤခဲခဲနီၤ, ပအိၣ်ဝဲဒၣ်ဖဲန့ၣ် ယံာ်ယံာ်ဘျီဒုန့ၣ် ပှၤနၢ်ဟူယါလီၤန့ၣ် မုၢ်ဂၤအိၣ်ဝဲဒၣ်တဂၤနီၤ, မုၢ်ဂၤတဂၤန့ၣ် အဝဲအိၣ်ဝဲဒၣ်အဖိမုၣ် ကၠၢ်နးနးလီၤလီၤကွံတဂၤစ့ၢ်ကီး, ဖဲန့ၣ်အဆၢကတီၢ်ဘျီဒုန့ၣ် အဖိမုၣ်န့ၣ်အိၣ်ဝဲတဂၤလီၤမး မုၢ်ဂၤတဂၤန့ၣ်, အဖိအိၣ်ဒုးအိၣ်တဘျုးဂၤနာ်က့ အပိာ်မုၣ်န့ၣ်အိၣ်ဝဲဒၣ်တဂၤလီၤ. ဘျီဒုန့ၣ် အဝဲ နၢ်ဟူဝဲ သရၣ်ဖိတဂၤဂ့ၤဒီးကျိာ်လီၤ သ့ၣ်ညါဝဲယ့ၢ်နီၤ, ညါတဂၤန့ၣ် သ့ၣ်ညါဝဲဒၣ်လၢသရၣ်ဖိတဂၤန့ၣ် အမိၢ်အပၢ်န့ၣ် အသ့ၣ်ညါဝဲခဲလၢာ်လီၤနီၤ, အဘူးတံၢ်ဆွေမျိုးန့ၣ် သ့ၣ်ညါဝဲခဲလၢာ်လီၤ မုၢ်ဂၤတဂၤန့ၣ်, အဃိသတးန့ၣ် အဝဲနၢ်ဟူဝဲယါန့ၣ် သူၣ်ကညီၤသးကညီၤ သူၣ်ဘၣ်ဒိသးဘၣ်ဒိယံၤမး, န့ၣ် ပာ်ဝဲဒ်သိးလၢက မ့ၢ်ဒ်လဲၣ်လီၤ ကလဲၤကးစၢ်ကွၢ်ဝဲမးနီၤ, ကလဲၤကးစၢ်ကွၢ်ဝဲဘျီဒီး ကမ့ၢ် ဘၣ်သူၣ်ဘၣ်သးအီၤဒီး ကဖျီဝဲဒၣ်အဖိမုၣ်ဒ်န့ၣ် စၢ်မံၤနီၤ, ဘျီဒ်န့ၣ် အဝဲ မုၢ်ဂၤတဂၤန့ၣ် ဟဲလူၤဝဲ, ဟဲလူၤဝဲသရၣ်ဖိန့ၣ် လဲၤဝဲလၢအမိၢ်ပၢ်အိၣ်နီၤ, ဟဲလဲၤဝဲလၢအမိၢ်ပၢ်အိၣ်ဘျီန့ၣ် တဲသကိးဝဲ ဒ်လဲၣ်ဂ့ၤဒ်လဲၣ်ဂ့ၤဘျီ တဲတဲတဲဝဲဒၣ်ကဲဘျီဒ်န့ၣ် တဲဒၣ်လၢ လဲၤအိၣ်ဒီးသးလၢန့ၣ်မ့ၢ်နီၤ, လဲၤဟးလိာ်ကွဲကသံၣ်ကသီလဲၤအိၣ်လၢဒဲကဝီၤပူၤနီၤ, ဘျီဒ်န့ၣ် လဲၤဘျီဒ်န့ၣ် သးက စံးစ့ၢ်တၢ်ဖျီတၢ်ရဲၣ်တၢ်ကျဲၤ ဘၣ်ဆၣ်သရၣ်နာ်က့န့ၣ် မုၢ်ဂၤတဂၤန့ၣ်လၢ အဝဲတၢ်ရဲၣ်တၢ်ကျဲၤဟီန့ၣ် ဒ်လဲၣ်ဒ်လဲၣ်ဟီဒ်န့ၣ် လၢအဖိမုၣ်န့ၣ် တတိခိၣ်ခါန့ၣ် တဲပျးဝဲမ့ၢ်နီၤ, တဲစါဝဲလၢအဖိမုၣ်နၤကပၤကယီကယီ တဲဃူဒီးသးလီၤတစဲးဖိစဲးဖိန့ၣ် အဖိမုၣ်နၢ်ဟူဝဲလီၤန့ၣ် တဲဝဲ အဖိမုၣ်တဲဝဲ သရၣ်ဖိတဂၤလီၤသးကညီၤနီၤ, တၢ်ခါဒ်လီၤသးကညီၤနာ်က့ ပှၤမ့ၢ် သးမ့ၢ်ထံၣ်သးကအဲၣ်အီၤယါန့ၣ်မ့ၢ်နီၤ, အဖိမုၣ်တဂၤန့ၣ် တဲဝဲယါန့ၣ် ဘျီဒီးအမိၢ်န့ၣ် ဖဲန့ၣ်ဆၢကတီၢ် အဖိမုၣ်နၢ်ဟူယါန့ၣ်ဘျီဒီး အမိၢ်န့ၣ် ဘၣ်သူၣ်ဘၣ်သးဝဲစ့ၢ်ကီးနီၤ, ဘၣ်သူၣ်ဘၣ်သးဘျီဒ်န့ၣ် လဲၤကိးဝဲသရၣ်ဖိန့ၣ်, လဲၤကိးလီၤမၢဒၣ်ဟဲက့ၤအိၣ်လီၤ သရၣ်ဖိန့ၣ်ဟဲ, သရၣ်ဖိန့ၣ်ဟဲဘျီဒ်န့ၣ် အဝဲ ဟဲဝဲ ဟဲအိၣ်ဝဲဖးယံၤနီၤ, ဟဲအိၣ်န့ၣ်တၢ်အိၣ်လီၤလၢယိယိဖိ ဟဲဝဲအိၣ်လီၤဖဲ မုၢ်ဂၤတဂၤန့ၣ်ဟံၣ် စးထီၣ်လၢ တၢ်ဟဲဝံၤဒ်နီၤ ဘၣ်တူၢ်နီၢ်ကီၢ်န့ၣ် ကဲဒၣ်မ့ၢ်ဆှၣ်န့ၣ် မၤက့ၤတဘၣ်လၢၤမ့ၢ်နီၤ တၢ်ဝဲန့ၣ် ဟဲအိၣ်ဝဲဒၣ်လၢ မုၢ်ဂၤတဂၤန့ၣ်အဟံၣ်ဘျီဒ်န့ၣ် စးထီၣ်လၢအဝဲဟဲအိၣ်ဝဲဒၣ်မုၢ်ဂၤတဂၤန့ၣ်အဟံၣ်န့ၣ် အဝဲ မုၢ်ဂၤတဂၤန့ၣ် အဖိမုၣ်န့ၣ်စံၣ်လီၤလီၤ, တအိၣ်လၢၤလၢဟံၣ်လၢၤဘၣ်, တအိၣ်လၢၤလၢအဟံၣ်လၢၤဘၣ်, ဟးအိၣ်လၢပှၤဂၤဟံၣ်လီၤနီၤ. ဘျီဒ်န့ၣ် အမိၢ်န့ၣ်တဲဘၣ် ကွၢ်ဝဲန့ၣ် ဒီးလဲၤကိးကွၢ်ပှၤပိာ်ခွါ သရၣ်ဖိတဂၤန့ၣ် ဝံၤလီၤလံဒီး အဖိမုၣ်မၤလံဒီးဘျီ အဝဲန့ၣ်က့ အမိၢ်န့ၣ်မၤတဘၣ်တဲနီၤ, တဲဒ်သိးအဖိမုၣ်ကစံးဝံၤသး တဲဖဲလဲၣ်တဲတဲန့ၣ်က့န့ၣ် တန့ၢ်လၢၤတန့ၢ်ဘၣ်နီၤ. တဘျီတခီၣ်ဒုးတဲကဲမုၢ်ဒီး သး အသးကပှံၤဒီးဝဲဒီးကအိၣ် ဒီးတဲဝဲအိၣ် မ့ၢ်ဘၣ်ဆၣ်သနာ်က့ နမ့ၢ်ကွၢ်ကဒါတပၤဟီဒီး တၢ်ဖိသၣ်တဂၤ အဖိမုၣ်တဂၤဟီဒီး တမ့ၢ်လၢ စံးဝံၤစါဘၣ်ဒီး နမၤဆူၣ်ယါန့ၣ်ဟီဒီး တန့ၢ်စ့ၢ်ဘၣ်ဒီး ဝံၤတဲဒီး တဘျီခါဒီး အမိၢ်တဲဟီဒီး တဲဒီး သးကအဲၣ်ဒီးဒ်န့ၣ်နီၤ, တုၤလၢပှၤတထံၣ်ဘၣ်ဘျီဒ်မ့ၢ် အသးဆီတလဲယါလဲၣ်နီၤ, သးပှၤကညီဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ, အဝဲ ကၠိမ့မ့ၢ်လၢကၠိဆၢကတီၢ်ဒ်ကွၢ်လိာ်သးလၢ ဒိၣ်ဒီးဂ့ၤဒိၣ်ဒီးဝါယဲၢ် သရၣ်ဖိန့ၣ်ဒိၣ်ဒ်တစိတစိယၤမး ဒ်ခီၣ်ဒ်တထီအါဘၣ်န့ၣ် တမ့ၢ်ကီၢ်ယံၤပူၤယံၤဘၣ်နီၤ, အဝဲ ညၣ်ဝါဝါဖိမး ဒီး လဲၤတုၤလၢမ့ၢ် အဝဲမုၢ်ဂၤတဂၤန့ၣ် အဖိမုၣ်န့ၣ် ကွၢ်ဝဲတဂ့ၤလၢၤဘၣ်, ယၤတဘၣ်ဒီး တတဲတၢ်နီတမံၤယံၤဘၣ်, တက့ၢ်ကွၢ်လၢလၢဟံၣ်ယံၤဘၣ်နီၤ, ဘျီအိၣ်ဝဲဖဲန့ၣ်နီၤ, အိၣ်ဝဲဖဲန့ၣ် အိၣ်ဝဲဖးယံၤဖးယီၤထီၣ်, နာ်က့န့ၣ် ပှၤတကွၢ်မဲာ်ဒီး အဝဲအိၣ်ကၠိစါဝဲက့ၤလီၤ, သရၣ်ဖိနာ်က့ ဒွးဝဲလၢ မ့ၢ် မ့မ့ၢ်တုၤလၢတၢ်တမံၤမံၤလံ ဟဲဘၣ်တံၢ်လံဘျီဒီး ဒ်လဲၣ်ဂ့ၤဒ်လဲၣ် အိၣ်ဝဲယၤန့ၣ် တတဲတၢ်နီတမံၤဘၣ်, အိၣ်န့ၣ်ဒ်န့ၣ်ဂ့ၤန့ၣ် တတဲပိာ်တဲတၢ်နီတမံၤဘၣ်, ဒွးလၢဝဲဟဲအိၣ်ဒီးကွၢ်ထွဲ လၢဝဲ အမိၢ်အပၢ်ယၤန့ၣ်နီၤ ကွၢ်ထွဲကၢလီၤဒီး ကွၢ်ထွဲ မ့ၢ်တကဲမ့ၢ်တကီဒီး ကဟးယၤန့ၣ်သၢ နာ်က့န့ၣ် အဝဲ ခီခီခီယံာ်ယံာ်လီၤန့ၣ် မုၢ်ဂၤတဂၤန့ၣ် အဖိမုၣ်န့ၣ် လဲၤလၢ တၢ်လီၢ်ဂၤနီၤ, လဲၤဂ့ၤလၢတၢ်လီၢ်ဂၤဘျီဒုန့ၣ် အဝဲ တမ့ၢ်လၢထံၣ်ဘၣ်လၢၤဘၣ်, အဘျီန့ၣ် အဝဲတထံၣ်ဘၣ်လၢၤဘၣ်, အိၣ်ဒံးက့လီၤ, သရၣ်ဖိန့ၣ် တပာ်တၢ်နီတမံၤဘၣ်, အဖိမုၣ်လဲၤလဲၤ အဝဲအိၣ်ဒၣ်ဝဲလၢ အိၣ်တ့ၢ်လီၤန့ၣ် အမိၢ်ပၢ်သးပှၢ်လီၤဒီး ကကွၢ်ထွဲဘၣ်စၢၤဝဲနီၤ, အမ့ၢ်ဖိသၣ်ဒီး တဘျီခါဒီးအတၢ်လဲၤကွဲဝဲသးမ့ၢ်ဒီး လဲၤကွဲသးလီၤဒီး သးဟဲဘၣ်တ့ၢ်လံဘျီဒီး သးဟဲအိၣ် သးမၤစၢၤဒၣ် သးဖံးမၤစၢၤဒၣ်ကမး, ဒီး ဂ့ၤဂ့ၤလီၤဒီး ယံာ်ယံာ်ဘျီဒုန့ၣ် အဝဲအိၣ်အိၣ်လီၤဒု ခဲခဲဒု ပတနၢ်ဟူလၢအကစီၣ်လၢၤဘၣ်န့ၣ် ဖဲလၢ ပထံၣ်ဘၣ်ဒံးခါဒု တပဲာ်တီနီတဂၤဒံးဘၣ် တထီၣ်ဖိန့ၣ်မါဒံးဘၣ်မ့ၢ်နီၤ အိၣ်ကၠီပှၤလီၤဒံးအကျိာ်လီၤနီၤ, အဃိသတးန့ၣ်မ့ၢ် ခဲခဲဒု တနၢ်ဟူလၢအကစီၣ်အကျိာ်ဘၣ်မ့ၢ် အမါအိၣ်လံအတအိၣ်လၢတံၤယၤတဘၣ်က့ဘၣ်နီၤ, အဃိသတးန့ၣ်နီၤ ပမ့ၢ်ကွၢ်လၢ ပှၤသရၣ်ဖိတဂၤအံၤဒုအဂ့ၢ်န့ၣ် ပမ့ၢ်ကွၢ်ကဒါအတၢ်စံၣ်စိၤဒု ကွဲးဃာ်တၢ်စံၣ်စိၤဒု ဟဲဃာ်သးဒ်နီၤ တမုၢ်တဂၤမ့ၢ်နီၤ တမုာ်သူၣ်မုာ်သးစ့ၢ်ကီးဘၣ်, အဝဲ မၤဂုာ်ကျဲးစၢးဝဲဒ်လဲၣ်ဒ်လဲၣ်ဂ့ၤနီၤ အိၣ်မူဝဲယိယိတီတီ ဂုာ်ကျဲးစၢးဝဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်န့ၢ်သါလၢအဂီၢ်ဒု တဘၣ်လိာ်ဖိးမံတကီဒီးနီတထံၣ်ဘၣ်နီၤ တၢ်ဟဲဝံလၢဘၣ်ဟဲဝံလၢဟီၣ်ခိၣ်ချၢဂ့ၤဒ်အံၤန့ၣ် ယဆိကမိၣ်န့ၣ် ပှၤကညီဒ်အံၤန့ၣ် ကအိၣ်စ့ၢ်ကီးတဘျုးဂၤန့ၣ်လၢဟီၣ်ခိၣ်ချၢအံၤန့ၣ် ကအိၣ်စ့ၢ်ကီးဖးအါလီၤ. ဘၣ်ဆၣ်သနာ်က့ဒီး တၢ်လၢ အိၣ်အါဂ့ၤစှၤဂ့ၤလီၤနီၤ, တၢ်လၢတၢ်တူၢ်ဘၣ်ဒံးတကလုာ်ဒီး တမ့ၢ်တၢ်ညီညီဘၣ်နီၤ. တၢ်ဖးကီဖိညါန့ၣ်က့ မ့မ့ၢ်ကဲပှၤဟီၣ်ခိၣ်ဖိဒီး ဒ်လဲၣ်ဂ့ၤဒီးဂ့ၤဒီး နကဘၣ်ပာ်ဆူၣ်သးလီၤနီၤ. နမ့ၢ်တပာ်ဆူၣ်သးဘၣ်ဒီး နတၢ်အိၣ်မူမ့ၢ်ကဲထီၣ်လၢအဖုၣ်အီၤဒီး အခီပညီတအိၣ်နီတမံၤဘၣ်နီၤ. နမ့ၢ်ပာ် နသးမ့ၢ်ဆူၣ်အီၤဒုန့ၣ် ကမ့ၢ်တဘျးလီၤမးနီၤ. တဘျးဖဲန့ၣ်နကကိးဘၣ်လီၤ. နကကိးဘၣ်ဖဲ တၢ်ကိၢ်ကိၢ်သၢသၢဖဲန့ၣ်တဘျးဒီးနကိးဘၣ်နာ်က့န့ၣ် တုၤလၢအမ့ၢ်ယံာ်ဒီးဘျီန့ၣ် အကလီၤမုၢ်လီၤမၢ်န့ၣ် အလီၤတံၢ်လီၤမးနီၤ. မ်နကဘၣ်မ့ၢ်ပှၤလၢအသးမၤလီၤမးနီၤ. နသးမ့ၢ်တမၤအီၤဒီး နမ့ၢ်ပာ်သးပှဲၤပှဲၤဖိဒီးတညီဘၣ် နတၢ်အိၣ်မူန့ၣ် ယဆိကမိၣ်သးဒီး တနီၤနီၤကတၢၢ်ဝဲသ့. မ့ၢ်ဘၣ်ကွၢ်န့ၣ် သရၣ်ဖိတဂၤဒီး မ့ၢ်ဘၣ်တဲပှၤ သးဖးမၤညါမးနီၤ, ပှၤဖးဂုာ်ကျဲးစၢးဆၢထၢၣ်ဝဲ ထဲဂံၢ်ထဲဘါနီၤ. တၢ်တူၢ်ဘၣ်မ့ၢ်အိၣ်ထဲလဲၣ်န့ၣ်အဂ့ၢ်န့ၣ် ဟးလၢပှၤမ့ၢ်ခိၣ်မ့ၢ်ညါန့ၣ် မ့ၢ်နံၤမုၢ်ထီဘိလီၤနီၤ. အဝဲန့ၣ် တထံၣ်လၢအသူၣ်ဒိၣ်သးဟ့တၢ်နီတဘျီဖးန့ၣ် နာ်က့ဒီး ခဲခဲဒီးပတယာ်တဘၣ်တၢ်မ့ၢ်အဃိမးလံ အိၣ်ဒီး ယဆိကမိၣ်တအိၣ်ဒံးဘၣ်လဲၣ်, မ်တဲတသ့ကီးယိာ်ဘၣ်. လၢမဲာ်ညါခဲဒီးဒီသကိးဒီးယၤဒ်န့ၣ် ခဲခဲလီၤဒီးတဒီသကိးလၢဒီးယၤဘၣ် ယၤက့တဘၣ်လဲၣ်. အဝဲန့ၣ် okay နီၤ, ဒီပုၢ်ဝဲၢ် မ့မ့ၢ်လၢနၤဝဲဆိကမိၣ်ဒ်လဲၣ်, မ့မ့ၢ် ယဲဒ်မ့မ့ၢ် ဒ်သိးလၢတၢ်တူၢ်ဘၣ်ကတကလုာ်ဒီး ဖးနးဖိညါနီၤ, နာ်က့န့ၣ် မ့မ့ၢ်လၢအဝဲ ဒီပုၢ်ဒီဝဲၢ်သ့ၣ်တဖၣ်မး တူၢ်ဘၣ်ဝဲဒ်အိၣ်တဂၤဂၤစ့ၢ် မ့ၢ်အိၣ်ဝဲန့ၣ် တဲပျးယၤက့နီၤ, အဃိသတးန့ၣ် နမ့ၢ်တဲပျးဒ် ယကတဲလီၤ ယကတဲပျးက့ၤနၤလၢနဂ့ၢ်နကျိၤမး, okay နီၤ, ဒ်လဲၣ်လီၤတဟါညါဒ် တဲန့ၣ်ဒီပုၢ်ဒီဝဲၢ်လၢကညီတၢ်စံၣ်စိၤ ပူဖိ ဖုဖုဖိတခါမးနီၤ, တုၤလီၤနီၤ, ပဆိၣ်ချ့မၤန့ၢ်ကဲပူၤဒုၣ်ပူၤဒါကိးဂၤဒဲး ပြးတၢ်ဘျုးနၤလၢအဂ့ၤ.